ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံးနီၢ်ဂၤဒဲး, မ်သုအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံးနီၢ်ဂၤဒဲးန့ၣ်တက့ၢ်. ဒီးတနံၤညါအံၤန့ၣ် ပကတဲဘၣ်ဃးဝဲဒၣ် ပှၤထူဘီမံၤဟူသၣ်ဖျါ လၢအမ့ၢ်ဝဲဒၣ် Messi အဂ့ၢ်န့ၣ်လီၤ. မဟါကတနံၤန့ၣ် ပတဲဝဲဒၣ် Ronaldo အဂ့ၢ် ဒီးဒီပုၢ်ဝဲၢ်တနီၤ request ထီၣ်ဝဲဒၣ်လၢ ပကတဲပျးဘၣ်ဃးဝဲဒၣ်လၢ ပှၤလၢအမံၤဟူသၣ်ဖျါစ့ၢ်ကီး ဒီးပှၤအါဂၤ ဘၣ်သးစ့ၢ်ကီးအီၤဘၣ်ဃးဝဲဒၣ်လၢ တၢ်ထူၣ်ဖျဲးထူတကပၤလၢအမ့ၢ်ဝဲဒၣ် Messi အဂ့ၢ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ယကဟ့ၣ်ခီဟ့ၣ်နီၤဝဲဒၣ် အဝဲဒၣ်အဂ့ၢ်အကျိၤလၢအလီၤထံးန့ၢ်သးသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်ဝဲဒၣ် Messi န့ၣ် အမ့ၢ်ဝဲဒၣ်ပှၤ Argentina ဖိတဂၤ, ဒီးအဝဲမံၤဟူဝဲဒၣ်ဒိၣ်မးလၢ ဘၣ်ဃးဝဲဒၣ်လၢဖျၢၣ်ထူတကပၤ, ဒီးပှၤဝဲအံၤန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢလါ June 24 သီ 1987 န့ၣ်လီၤ. အိၣ်ဖျဲၣ်ထီၣ်ဝဲဒၣ်ဖဲလါ June 24 သီ 1987, ဒီးအသးနံၣ်အိၣ်ဝဲဒၣ် 35 နံၣ်န့ၣ်လီၤ. အဝဲအိၣ်ဖျဲၣ်ထီၣ်ဝဲဒၣ်လၢ Rosario, Argentina ထံကီၢ်န့ၣ်လီၤ. ဒီးပှၤတဂၤအံၤန့ၣ် အဂ့ၢ်န့ၣ်လီၤထံးန့ၢ်သးဒိၣ်မးစ့ၢ်ကီးလီၤ. ဒ် Ronaldo အသိးလီၤ. အဃိသတးန့ၣ် ခဲအံၤန့ၣ် ယကဟ့ၣ်ခီဟ့ၣ်နီၤဝဲဒၣ် အဝဲအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီး Messi န့ၣ် အဝဲမၤန့ၢ်ဝဲဒၣ်တၢ်လၤတၢ်ကပီၤအါမးန့ၣ်လီၤ. ဒီးလၢအဝဲထူၣ်ဖျဲးထူဝဲအံၤန့ၣ် ပှၤဘၣ်သးဝဲဒၣ်အါမး, ဒီးမ့ၢ်ဝဲဒၣ်ပှၤတဂၤလၢအစိာ်ကဖီထီၣ်ဝဲဒၣ်အထံကီၢ်အမံၤန့ၣ်လီၤ. ဒီးအဝဲန့ၣ် တခါ Messi တဝဲန့ၣ် အဝဲစးထီၣ်ထူၣ်ဖျဲးထူလၢအသးနံၣ်အိၣ်ဝဲဒၣ် 13 နံၣ်, အဝဲစးထီၣ်ထူၣ်ဖျဲးထူစံးတၢ်န့ၣ် နုာ်လီၤထူဝဲဒၣ်လၢ team အပူၤဒ်န့ၣ်န့ၣ် လၢအသးနံၣ်အိၣ် 13 နံၣ် ဘၣ်ဆၣ်ဒီးအဝဲထူဝဲဒၣ်ဖျၢၣ်ထူလၢအဖိသၣ်လံၤလံၤန့ၣ် ပတဲဝဲဒၣ်သ့န့ၣ်လီၤ. အဝဲမ့ၢ်ပှၤတဂၤလၢအသးစဲဝဲဒၣ်ဖျၢၣ်ထူန့ၣ်လီၤ. ဒီးတၢ်စံးဝဲဒၣ်နီၤ Messi န့ၣ် အဝဲအိၣ်ဝဲဒၣ်ဒီးတၢ်ဆါတခါနီၤ လၢအမ့ၢ်ဝဲဒၣ် hormone ဘၣ်ဃးဝဲဒၣ်လၢမိၢ်ပှၢ်တၢ်ဒိၣ်ထီၣ်တဝဲန့ၣ်နီၤ စဲၤခံ စံးတၢ်န့ၣ် အဝဲအသးနံၣ်အိၣ်ဝဲဒၣ် 9 နံၣ်အနံၣ် 10 သ့ၣ် အနီၢ်ဆံးဆံးဖိလီၤ. အနီၢ်ဖိတဝဲန့ၣ် တကြၢးကီၢ်ဝဲဒၣ်ဒီးအသးနံၣ်ဘၣ် ခီဖျိလၢအမိၢ်ပှၢ်ပူၤ hormone လၢအမၤစၢၤလၢတၢ်ဒိၣ်ထီၣ်တဖၣ်န့ၣ် ဆှၢဝဲဒၣ်အဃိ, ဒီးအမိၢ်တဝဲန့ၣ် ကကူစါယါဘျါဝဲအီၤန့ၣ်နီၤ အစ့တအိၣ်ဘၣ်. ဘၣ်မနုၤဃိလဲၣ် ကသံၣ်ကသီလၢအဝဲကဘၣ်ကူစါယါဘျါအသးတလါတလါန့ၣ် ကမ့ၢ်ဝဲဒၣ် dollar 900 ညါန့ၣ်လီၤ. ဒီး dollar ခွံပီၣ်နီၤ dollar 900 န့ၣ် တမ့ၢ်ဝဲဒၣ်တၢ်စှၤဘၣ်နီၤ. ဘၣ်ဆၣ်ဒီးလၢခံန့ၣ် university တဖျၢၣ်တဝဲန့ၣ် မၤစၢၤဝဲဒၣ်အီၤ လၢကူစါယါဘျါသးအဂီၢ် ဒီးလၢခံအဝဲဒိၣ်ထီၣ်က့ၤဝဲဒၣ် ဘၣ်လီၢ်ဘၣ်စးန့ၣ်လီၤ. ဒီး Messi တဝဲန့ၣ် အဝဲထူဘီန့ၣ် ဖျဲဝဲဒၣ်ဒိၣ်မးအဃိသတးန့ၣ်နီၤ ဖဲလၢအဝဲလဲၤထူဘီ ဒီး FC Barcelona အဆၢကတီၢ်န့ၣ် အဝဲလဲၤထူဘီအဆၢကတီၢ်န့ၣ် sport director တဂၤန့ၣ် ထံၣ်ဝဲဒၣ်အဝဲထူဘီဖျဲဒိၣ်မးဒီးဂ့ၤဒိၣ်မးဒီးကမ့ၢ်ဝဲဒၣ်ပှၤတဂၤလၢ မံၤဟူသၣ်ဖျါန့ၣ် သ့ၣ်ညါပာ်စၢၤဒၣ်တဘျီဃီ. အဃိသတးန့ၣ် အဝဲအဲၣ်ဒိး sign လီၤဝဲဒၣ် contract နီၤ, အဲၣ်ဒိး contract ဝဲဒၣ် Messi တဘျီဃီန့ၣ် တၢ်လၢ contract စံးတၢ်န့ၣ် လံာ်ဃံဃာ်လၢ sign လီၤဝဲဒၣ်လၢနကထူဘီလၢ team ဝဲအံၤ. အဃိသတးန့ၣ် အဝဲတဝဲန့ၣ် က sign လီၤဝဲဒၣ်အမံၤလၢ FC Barcelona team တဝဲန့ၣ် လံာ်ကဘျံးတဝဲတအိၣ်ဘၣ်. ဘၣ်ဆၣ်ဒီး ခီဖျိလၢ director ဝဲန့ၣ် ဘၣ်ယိၣ်ဝဲဒၣ်လၢ ပှၤဂၤကဃုထၢဘၣ်ဖု Messi အဃိန့ၣ် အဝဲသူဝဲဒၣ်တၢ်ထွါစုနီၤ, napkin နီၤ, napkin တၢ်ထွါစုလၢအကဲဆါခိတခါန့ၣ် ဒီးမၢဝဲဒၣ်အတၢ် sign လီၤဝဲဒၣ် လံာ်ဃံဃာ်ဒီးတဘျီဃီန့ၣ်လီၤ. ဒီး Messi တဝဲန့ၣ် Spanish team နီၤ, Spanish national team တဝဲန့ၣ် ဟ့ၣ်စ့ၢ်ကီးတၢ်ခွဲးတၢ်ယာ် ကိးစ့ၢ်ကီးလၢကဂဲၤလိာ်ကွဲဝဲဒၣ်ဒီး Spanish အ team, ဘၣ်ဆၣ်ဒီးအဝဲဆၢတဲာ်ဝဲဒၣ်လၢကအိၣ်ခိးဝဲဒၣ်လၢ Argentina team တဝဲကိးဝဲဒၣ်န့ၣ်လီၤ. ဒီး Messi တဝဲန့ၣ်နီၤ အဝဲမ့ၢ်ပှၤတဂၤလၢအထူဝဲဒၣ်ဖျၢၣ်ထူဖျဲးဒိၣ်မး, ဘၣ်ဆၣ်ဒီးဖဲလၢအဝဲစးထီၣ်နုာ်လီၤထူဘီန့ၣ် ဘၣ်တၢ်သူဝဲဒၣ်လၢ substitute လီၤ. ဖဲန့ၣ်န့ၣ် ဘၣ်ထူဝဲဒၣ်ပီ အဝဲန့ၣ် ပှၤထူဘီဒီတကတီၢ်ညါအဂီၢ်န့ၣ် အဝဲနုာ်လီၤထူဘၣ် 46 second ဒီးတၢ်ထုထီၣ်က့ၤအီၤလၢခံ, ဘၣ်ဆၣ်ဒီးအဝဲအခီၣ်န့ၣ် ထူဘီန့ၣ် အခီၣ်ဂ့ၤဒိၣ်မး, အဃိသတးန့ၣ် director တဂၤန့ၣ် မၢဝဲဒၣ် sign လီၤ contract တဘျီဃီန့ၣ်လီၤ. ဒီး Messi တဝဲန့ၣ် အဝဲမၤနၢၤဝဲဒၣ်တၢ်နီၤ, မၤနၢၤဝဲဒၣ်တၢ်အါမးဒီးခံန့ၣ် ယကတဲပျးသုဘၣ်ဃးဝဲဒၣ်လၢ အဝဲမၤနၢၤဝဲဒၣ်တၢ်မၤနၢၤသ့ၣ်တဖၣ် ဖဲလၢအဝဲထူဝဲဒၣ်ဘီဝဲအံၤန့ၣ်လီၤ. ဒီးလၢ 2005 ဖဲန့ၣ်န့ၣ် အဝဲဒိးန့ၢ်ဘၣ်ဝဲဒၣ် Golden Boy နီၤ, 2005 န့ၣ် အဝဲဒိးန့ၢ်ဘၣ်ဝဲဒၣ် Golden Boy အဝဲန့ၣ်တၢ်လၤကပီၤ လၢဘၣ်ဃးဝဲဒၣ်လၢဖျၢၣ်ထူန့ၣ်လီၤ. ဒီးလၢ 2015 ဖဲန့ၣ်န့ၣ် အဝဲဒိးန့ၢ်ဘၣ်ဝဲဒၣ် UEFA Men Player of the Year Award နီၤ, UEFA Men Player of the Year Award ဒီးလၢ 2016 ဖဲန့ၣ်န့ၣ် FIFA Ballon d'Or Award နီၤ, တၢ်ဟ့ၣ်လီၤဝဲဒၣ်တၢ်လၤကပီၤတဝဲန့ၣ် အကလုာ်ကလုာ်, ဒီးလၢ 2016 ပူၤဖဲန့ၣ်စ့ၢ်ကီး အဝဲဒိးန့ၢ်ဘၣ်စ့ၢ်ကီးဒီး award လၢအမ့ၢ်ဒၣ် La Liga Best Award, ဒီး 2009 န့ၣ် အဝဲဒိးန့ၢ်ဝဲဒၣ် FIFA World Player of the Year, ဒီး 2021 န့ၣ် ဒိးန့ၢ်ဘၣ်ဝဲဒၣ် Pichichi Trophy, ဒီး 2018 န့ၣ် ဒိးန့ၢ်ဘၣ်ဝဲဒၣ် European Golden Shoe နီၤ, အဝဲန့ၣ်လၢ 2018 အပူၤန့ၣ်လီၤ. ဒီးလၢ 2015 န့ၣ် အဝဲဒိးန့ၢ်ဘၣ်စ့ၢ်ကီးဒၣ် Best International Athlete ESPY Award, ဒီး 2007 န့ၣ် ဒိးန့ၢ်ဘၣ်ဒၣ် Bravo Award န့ၣ်လီၤ. အဝဲမၤန့ၢ်ဝဲဒၣ် တၢ်မၤလၤကပီၤတဘျုးခါလၢအဝဲထူဘီန့ၣ်လီၤ. ဒီးခဲအံၤန့ၣ် ပကကွၢ်ဝဲဒၣ်အဂ့ၢ်အကျိၤလၢအလီၤထူန့ၢ်ဒိၣ်သးနီၤ, ဒီး Messi တဝဲန့ၣ် ခဲခဲအံၤတဝဲန့ၣ် အကျိၣ်စ့တၢ်ထူးတၢ်တီၤတဝဲန့ၣ် အိၣ်ဝဲဒၣ်ဆံးအါလဲၣ်နီၤ, net worth နီၤ, net worth စံးတၢ်န့ၣ် net worth စံးတၢ်န့ၣ် ပှၤဒွးဝဲဒၣ်ကယဲၢ်အတၢ်စုလီၢ်ခီၣ်ခိၣ် ဒီးအတၢ်စုလီၢ်ခီၣ်ခိၣ်ဒီးအဟံၣ်ဃီမ့ၢ်ကျိၣ်စ့မ့ၢ်ဂ့ၤ, ဒီးအတၢ်သ့ၣ်တဖၣ်ပာ်ဖှိၣ်န့ၣ် ခဲလၢာ်ကအိၣ်ဝဲဒၣ်အကကွဲၢ် 620 န့ၣ်လီၤ. အဃိန့ၣ် ပတဲဝဲဒၣ်လၢအဝဲန့ၣ်မ့ၢ်ပှၤကဲဒိၣ်တဂၤန့ၣ်သ့ဝဲဒၣ်န့ၣ်လီၤ. အတၢ်ထူးတၢ်တီၤ ဒီးအတၢ်အိၣ်တၢ်ယၢၤသ့ၣ်တဖၣ်န့ၣ် တၢ်ပာ်ဖှိၣ်န့ၣ် အိၣ်ဝဲဒၣ်အကကွဲၢ် 620 န့ၣ်လီၤ. ဒီးအဝဲတဝဲန့ၣ် အ salary နီၤ, တလါ တနံၣ်တနံၣ်တဝဲန့ၣ် အဝဲအစ့ဟဲနုာ်န့ၣ် ကအိၣ်ဝဲဒၣ်အကကွဲၢ် 60 ညါန့ၣ်လီၤ. အဝဲန့ၣ်တနံၣ်တနံၣ်နီၤ, တၢ်ဟဲနုာ်တဝဲန့ၣ် အိၣ်ဝဲဒၣ်အကကွဲၢ် 60 ညါန့ၣ်လီၤ. ဒီးအဝဲန့ၣ် ခဲအံၤန့ၣ် ပကတဲဘၣ်ဃးဝဲဒၣ်လၢအဝဲထူဘီအဂ့ၢ်အကျိၤတစဲးဖိ, ဒီးပမ့ၢ်ကွၢ်ဝဲဒၣ်န့ၣ် လၢအဝဲထူဘီတဝဲန့ၣ် လၢအဝဲအခီၣ်ဒ့တဝဲန့ၣ် ထူဘီန့ၣ် ချ့ဝဲဒၣ်ဒိၣ်မး, လၢ 2009 အပူၤန့ၣ်နီၤ, လၢအဒိးန့ၢ်ဘၣ်ဒၣ် Ballon d'Or Award ဖဲန့ၣ်န့ၣ် အဝဲတဝဲန့ၣ်နီၤ ဒိးန့ၢ်ဘၣ်ဒၣ် vote 473 နီၤ, လၢပှၤဟ့ၣ်ဝဲဒၣ် vote အါဒိးန့ၢ်ဒံးဝဲဒၣ် Ronaldo န့ၣ် 240 ညါန့ၣ်လီၤ. ဒီးလၢ 2009 FIFA World Player စ့ၢ်ကီးန့ၣ် ဖဲလၢအဝဲဒိးန့ၢ်ဘၣ်ဝဲဒၣ် FIFA World Player Award ဖဲန့ၣ်စ့ၢ်ကီး ပှၤဟ့ၣ်ဝဲဒၣ်တၢ်ဖး ဒ်သိးပှၤထူဝဲဒၣ်ဖျၢၣ်ထူတဂၤလၢ်လၢ်လၢအမံၤဟူ လၢအကဒိးန့ၢ်ဘၣ်ဝဲဒၣ် တၢ်ဟ့ၣ်လၤကပီၤန့ၣ် ပှၤဟ့ၣ်ဝဲဒၣ်တၢ်ဖး ဒီးအဝဲဒိးန့ၢ်ဘၣ်ဝဲဒၣ်တၢ်ဖးခဲလၢာ်ခဲဆ့န့ၣ် 2021, ဒီးဖဲလၢ Ronaldo တဝဲန့ၣ် ဒိးန့ၢ်ဘၣ်ဒၣ် 1701 န့ၣ်လီၤ. ဒီးအဝဲဒိးန့ၢ်ဘၣ်ဝဲဒၣ် တၢ်ဖးလၢကဒိးန့ၢ်ဝဲဒၣ် တၢ်ဟ့ၣ်လၤဟ့ၣ်ကပီၤအဂီၢ်န့ၣ် အတၢ်ဖးန့ၣ် အါဒိးန့ၢ်ဒံးဝဲဒၣ် Ronaldo န့ၣ် 320 ညါန့ၣ်လီၤ. ဒီးတၢ်စံးဝဲဒၣ် လၢ 2013 ဖဲန့ၣ်န့ၣ် ပှၤ Japan ဖိလၢအမံၤမ့ၢ်ဝဲဒၣ် Ginza Takana လၢအဝဲမ့ၢ်ဝဲဒၣ် ပှၤတ့ဝဲဒၣ် jewelry, jeweler နီၤ, ပှၤတ့ဝဲဒၣ်တၢ်ထူးတၢ်တီၤတဂၤန့ၣ် အဝဲတ့ထီၣ်ဝဲဒၣ် Messi left foot နီၤ, အခီၣ်ဒ့လၢအစ့ၣ်တပၤန့ၣ် တ့ထီၣ်ဝဲဒၣ်လၢ ထူနီၤ, အိၣ်ဝဲဒၣ် 25 ကံလိနီၤ, 55 ပီၣ်ညါ, ဒီး Messi အခီၣ်ဒ့လၢတၢ်တ့ထီၣ်ဝဲဒၣ်လၢထူဝဲန့ၣ် အဝဲဆါလီၤဝဲဒၣ်လၢ ကမၤန့ၢ်ဝဲဒၣ်စ့လၢကမၤစၢၤဝဲဒၣ် ပှၤလၢဘၣ်ကီဘၣ်ခဲဝဲဒၣ်လၢ tsunami အပူၤအဃိသတးန့ၣ် မၤန့ၢ်ဝဲဒၣ်စ့န့ၣ် ယဲၢ်ဖီၣ် 25 နီၤ, ယဲၢ်ဖီၣ် 25 ကကွဲၢ်ညါန့ၣ်လီၤ. စံးတၢ်န့ၣ် မၤန့ၢ်ဝဲဒၣ်စ့ ယဲၢ်ကကွဲၢ်ဘျဲၣ်ညါန့ၣ်လီၤ. ဒီး Messi တဝဲန့ၣ် လၢ 2013 ဖဲန့ၣ်န့ၣ် လၢအဝဲအ teammate လၢ Neymar အလီၢ်ခံန့ၣ် အဝဲမ့ၢ်ဝဲဒၣ်ပှၤခံဂၤတဂၤ လၢအမ့ၢ်ဝဲဒၣ်ပှၤလၢ marketable စံးတၢ်န့ၣ် အဝဲတဝဲန့ၣ် market လီၤဝဲဒၣ်အသး ဒ်သိးပှၤလၢအမံၤဟူသၣ်ဖျါတဂၤတဂၤန့ၣ် ပှၤကဟံးသူဝဲဒၣ်အီၤလၢတၢ်အါမံၤလၢ ကြော်ငြာ သ့ၣ်မ့ၢ်ဂ့ၤဒီး တၢ်ဖိတၢ်လံၤက represent ဝဲဒၣ် တၢ်ဖိတၢ်လံၤအကဲ ambassador ဒ်န့ၣ်ဧါ ဒီးအဝဲတၢ်ဟဲနုာ်န့ၣ် အါဝဲဒၣ်ဒိၣ်မးန့ၣ်လီၤ. ဒီး Messi န့ၣ် အဝဲမ့ၢ်ဝဲဒၣ် ပှၤဘါဝဲဒၣ် Catholic တဂၤ, ဒီးအဝဲထံၣ်လိာ်ဝဲဒၣ်သးလၢ Pope Francis လၢ Vatican တဝဲန့ၣ် လၢ 2013 ဖဲန့ၣ်န့ၣ်လီၤ. ဒီးအဝဲတဝဲန့ၣ် လၢ 2010 ဖဲန့ၣ်န့ၣ် အဝဲကဲထီၣ်ဝဲဒၣ် UNICEF Goodwill Ambassador စ့ၢ်ကီးန့ၣ်လီၤ. ဒီးအဝဲမ့ၢ်စ့ၢ်ကီးပှၤလၢအအဲၣ်ဝဲဒၣ်တၢ်သူၣ်ဝံၣ်သးဆၢ ဒီးတၢ်သူၣ်ဝံၣ်သးဆၢလၢအဘၣ်သးဝဲန့ၣ်မ့ၢ်ဝဲဒၣ် Samba ဒီး Cumbia ယနၢ်ပၢၢ်ဝဲဒၣ်လၢကမ့ၢ်ဝဲဒၣ် ကလံၤထံးအမဲရကၤတၢ်သူၣ်ဝံၣ်သးဆၢအကလုာ်န့ၣ်လီၤ. ဒီးခဲအံၤန့ၣ် ယအဲၣ်ဒိးတဲပျးသုဘၣ်ဃးဝဲဒၣ်လၢပှၤမံၤဟူသၣ်ဖျါတဂၤအံၤန့ၣ် အတၢ်အဲၣ်တီအဂ့ၢ်န့ၣ်လီၤ. တၢ်အဲၣ်တီအဂ့ၢ် ဒီးဘၣ်မနုၤဃိလဲၣ်နီၤ ယတဲပျးသုလၢအတၢ်မၤနၢၤလၢဘၣ်ဃးဝဲဒၣ်လၢဖျၢၣ်ထူတပၤန့ၣ် summarize လီၤနီၤ စံးတၢ်န့ၣ် ဆှီၣ်ဖိလီၤ. ဘၣ်ဆၣ်ဒီးယအဲၣ်ဒိးတဲပျးသုအါထီၣ်လၢအတၢ်အဲၣ်တီအဂ့ၢ် ဘၣ်မနုၤဃိလဲၣ် လီၤထံၣ်န့ၢ်ဝဲဒၣ်သးဒိၣ်မးန့ၣ်လီၤ. ဒီးဘၣ်ဃးဝဲဒၣ်လၢ Messi ဒီးအတၢ်အဲၣ်တီမုာ်ဝဲအံၤန့ၣ် ပမ့ၢ်ကွၢ်ဝဲဒၣ်န့ၣ် ကပှၤလၢအမံၤဟူသၣ်ဖျါသ့ၣ်တဖၣ်နီၤ အတၢ်အဲၣ်တီအါမး တၢ်ပိာ်မုၣ်အါမး အဒိမၤဟဲက့ၤတနံၤန့ၣ် ယတဲပျးသုလၢ Ronaldo အဂ့ၢ်ဒ်ဝဲန့ၣ် ပိာ်မုၣ်လူၤအီၤအါမး ဒီးပိာ်မုၣ်လၢအလူၤအီၤသ့ၣ်တဖၣ်န့ၣ် လၢခံန့ၣ် မၤဟးဂီၤဝဲဒၣ်အမံၤခီဖျိလၢ လိာ်ကွီၢ်ဝဲဒၣ် Ronaldo လၢအမံဃုာ်န့ၢ်ဆူၣ်အီၤ ဖီၣ်န့ၢ်ဆူၣ်အီၤဒ်န့ၣ်သ့ၣ်တဖၣ်. ဘၣ်ဆၣ်ဒီးမ့မ့ၢ် Messi ဒၣ်ဝဲန့ၣ်နီၤ အဝဲဘၣ်ဃးလၢအသးတၢ်အဲၣ်နီၤ ဘၣ်ဃးဝဲဒၣ်လၢတၢ်အဲၣ်တၢ်ကွံတပၤန့ၣ် မ့ၢ်ဝဲဒၣ်ပှၤတဂၤလၢအ lucky ဝဲဒၣ်ဒိၣ်မး အဘူၣ်ဂ့ၤတီၢ်ဂ့ၤဝဲဒၣ်ဒိၣ်မး. ဘၣ်မနုၤဃိလဲၣ် အဝဲအတၢ်အဲၣ်တီအိၣ်ဝဲဒၣ်တဂၤလီၤ ဒီးအန့ၢ်ဘၣ်ဝဲဒၣ်အတၢ်အဲၣ်တီတဂၤန့ၣ် ဒီးအတၢ်အဲၣ်တီတဂၤန့ၣ် အဲၣ်ဘၣ်ဝဲဒၣ်လၢအဖိသၣ်ခါလံၤလံၤ လၢအဖိသၣ်ခါလံၤလံၤ. အဃိသတးန့ၣ် ခဲအံၤန့ၣ် ယအဲၣ်ဒိးတဲပျးသုဘၣ်ဃးဝဲဒၣ်လၢ Messi ဒီးအတၢ်အဲၣ်တီမုာ်အဂ့ၢ်အကျိၤတစဲးတမှဲၤဖိန့ၣ်လီၤ. ပမ့ၢ်ကွၢ်ဝဲဒၣ် Ronaldo န့ၣ် အဝဲထံၣ်န့ၢ်ဝဲဒၣ်အမါလၢအမ့ၢ်ဝဲဒၣ် Georgina Rodriguez န့ၣ် ဖဲလၢအမါမၤတၢ်လၢ Gucci ဆိုင်နီၤ အဆၢကတီၢ် ဒီး ဖဲလၢအမါဒၣ်ဝဲအသးနံၣ်အိၣ် 22 နံၣ် ဒီး Ronaldo ဒၣ်ဝဲအသးနံၣ်အိၣ်ဝဲဒၣ် 30 အ 31 ဖဲန့ၣ်. မ့မ့ၢ်ဝဲဒၣ်လၢ Messi တခီန့ၣ် အဝဲထံၣ်န့ၢ်ဝဲဒၣ်အတၢ်အဲၣ် အထံၣ်န့ၢ်ဝဲဒၣ်အတၢ်အဲၣ်န့ၣ် လၢအဖိသၣ်လံၤလံၤနီၤ. အဃိသတးန့ၣ် ခဲအံၤန့ၣ် သုကဒိကနၣ်စၢ်ကွၢ်ဝဲဒၣ် Messi အတၢ်အဲၣ်အဂ့ၢ်အကျိၤန့ၣ်လီၤ. ဒီးဖဲလၢ Lionel Messi အဝဲဖိသၣ်အခါန့ၣ် အဝဲအိၣ်ဒီးတၢ်မံမီၢ်လၢမုၢ်တနံၤန့ၣ် ကကဲထီၣ်ဝဲဒၣ် ပှၤဂဲၤလိာ်ကွဲဖျၢၣ်ထူ football player လၢအဂ့ၤကတၢၢ်လၢအမံၤဟူသၣ်ဖျါတဂၤ ဘၣ်ဆၣ်ဒီး အဝဲန့ၣ် အတၢ်မံမီၢ်ဝဲအံၤန့ၣ် အဝဲကွဲးလီၤဝဲဒၣ်လၢလံာ်ကဘျံးအပူၤ ဒီးဆှၢန့ၢ်ဝဲဒၣ်ပိာ်မုၣ်ဖိလၢအမံၤမ့ၢ်ဒၣ် Antonella န့ၣ်လီၤ. ဒီးအဝဲအံၤန့ၣ် မ့ၢ်ဝဲဒၣ်ပိာ်မုၣ်တဂၤဃီလၢအကဲဝဲဒၣ်အမါခဲအံၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်မ့ၢ်ဒံးဒၣ်ဖိသၣ်ဖိဒံးလီၤနီၤ Antonella ဒီးအဝဲန့ၣ်နီၤ ခံဂၤလၢာ်န့ၣ် မ့ၢ်ဒံးဒၣ်ဖိသၣ်ဖိလီၤ. ဒီးတၢ်စံးဝဲဒၣ်နီၤ လၢအဝဲအ letter ပူၤန့ၣ်နီၤ အကွဲးန့ၢ်ဝဲဒၣ်ပိာ်မုၣ်ဖိတဲဝဲဒၣ် one day we will get engaged နီၤ မုၢ်တနံၤန့ၣ် နၤဒီးယၤန့ၣ်နီၤ ပက engage နီၤ စံးတၢ်န့ၣ် ပကကဲထီၣ်ဝဲဒၣ်ပှၤလၢကတီလိာ်သးလၢကဟံးလိာ်သးမ့ၢ်နီၤ. ဒီးအဝဲအံၤန့ၣ် Messi တဝဲ အတၢ်အဲၣ်အဂ့ၢ်န့ၣ် တဲဒၣ် နမ့ၢ်ဒိတၢ်ဂီၤမူန့ၣ် ကမ့ၢ်ဒၣ်တၢ်ဂီၤမူလၢအဂ့ၤဒိၣ်မးနီၤ. ဒီး Lionel Messi တဝဲ ဖဲလၢအဝဲကဲဒၣ်ပိာ်ခွါဖိအဆၢကတီၢ်နီၤ အဝဲအိၣ်ဖျဲၣ်ဒၣ်လၢ 1987 လၢ Rosario လၢ Argentina ဖဲန့ၣ် ဒီးအဝဲအတၢ်အဲၣ်တီမုာ်လၢအမ့ၢ်ဒၣ် Antonella Roccuzzo တဝဲန့ၣ် အိၣ်ဖျဲၣ်ဝဲဒၣ်လၢ 1986 န့ၣ်လီၤ. အဃိသတးန့ၣ် အဝဲအိၣ်ဖျဲၣ်ဝဲဒၣ်လၢအတၢ်အဲၣ်တီမုာ်အမဲာ်ညါ အလီၢ်ခံတနံၣ်မ့ၢ်နီၤ. ဒီးအကဲထီၣ်သးလၢပှၤခံဂၤအံၤထံၣ်လိာ်သးန့ၣ်နီၤ ကဲထီၣ်ဝဲဒၣ်လၢ Messi အသကိး Lucas Scaglia အဟံၣ်, ဒီးအဝဲအသကိးလၢအမံၤမ့ၢ်ဒၣ် Lucas ဝဲအံၤန့ၣ် အိၣ်ဝဲဒၣ်ဒီးအတခွါမုၣ်ဖိတဂၤ, ဒီးအတခွါမုၣ်လီၤအဲၣ်လီၤကွံနီၤ ခိၣ်ဆူၣ်သူသူအမဲာ်ချံ brown brown နီၤ အညၣ်ဒၣ်ဝဲန့ၣ် သူကဘံၣ်ဖိနီၤ လီၤအဲၣ်လီၤကွံဝဲအံၤ အမံၤမ့ၢ်ဝဲဒၣ် Antonella န့ၣ်လီၤ. ဒီးဖဲလၢ Messi တဝဲစးထီၣ်ထံၣ်လိာ်ဝဲဒၣ်တၢ်ပိာ်မုၣ်ဖိဝဲအံၤအဆၢကတီၢ်န့ၣ် Messi တဝဲန့ၣ် လိာ်ကွဲဝဲဒၣ် ဒီး Lucas လၢ Lucas အဟံၣ်န့ၣ်လီၤ. ဖဲန့ၣ်န့ၣ် Lucas အတခွါမုၣ်ဖိ Antonella တဝဲန့ၣ် ဟဲဝဲဒၣ်လၢအခီၣ်ထံး ဒီးသံကွၢ်ဝဲဒၣ် Messi လၢမ့ၢ်အလိၣ်ဘၣ်တၢ်တမံၤမံၤဧါ. ဘၣ်ဆၣ်ဒီးဖဲန့ၣ်အဆၢကတီၢ်န့ၣ် Messi တဝဲန့ၣ် အဝဲမဲာ်ဆှးဝဲဒၣ်ဒိၣ်မးနီၤ ပိာ်ခွါဖိနီၤ ပိာ်မုၣ်ဖိဟဲဘူးလၢအခီၣ်ထံးဒီး အမဲာ်ဆှးဝဲဒၣ်ဒိၣ်မး ဒီးအဝဲတတဲဆၢဝဲဒၣ်တတဲဆၢဝဲဒၣ်တၢ်နီတမံၤဘၣ်. ဖဲန့ၣ်အဆၢကတီၢ်န့ၣ် Messi န့ၣ် ကအိၣ်ဝဲဒၣ် 9 နံၣ်, ဒီး Antonella န့ၣ် Messi န့ၣ် ကအိၣ်ဝဲဒၣ် 8 နံၣ်, Antonella န့ၣ် ကအိၣ်ဝဲဒၣ် 9 နံၣ်န့ၣ်လီၤ. ဒီး Messi သံကွၢ်ဝဲဒၣ် အဝဲန့ၣ်မတၤလဲၣ်, ဒီးသံကွၢ်ဝဲဒၣ်အသကိး, ဒီးအသကိးတဲအီၤ Antonella န့ၣ် မ့ၢ်ဝဲဒၣ်ယတခွါမုၣ်န့ၣ်လီၤ. ဒီးလၢအဝဲလဲၤအိၣ်ဝဲဒၣ်လၢအသကိးအဟံၣ်တသီခံသီဖဲန့ၣ်နီၤ Antonella တဝဲဟဲဝဲဒၣ်လၢအတခွါဟံၣ်ဒီး အဝဲထံၣ်ဘၣ်ဝဲဒၣ်, ဘၣ်ဆၣ်ဒီး တဲဝဲဒၣ်အဝဲတဝဲန့ၣ် ကွၢ်စူၣ်ဝဲဒၣ်နီၤ, ကွၢ်စူၣ်ဝဲဒၣ်ပိာ်မုၣ်ဖိဝဲတလီၢ်လီၢ်လီၤနီၤ, အမဲာ်ဆှးနာ်က့အမဲာ်ချံန့ၣ် ကွၢ်စူၣ်ဝဲဒၣ်တလီၢ်လီၢ်လီၤ. ဒီးလၢခံန့ၣ်နီၤ ပှၤခံဂၤအံၤန့ၣ် ကဲထီၣ်ဝဲဒၣ်ဒီတံၤဒီသကိး, ဒီးဘၣ်ဆၣ်ဒီးအကဲထီၣ်ဒီတံၤဒီသကိး ဘၣ်ဆၣ်ဒီးလၢ Messi အသးပူၤတဝဲန့ၣ် အဝဲသ့ၣ်ညါဝဲဒၣ်လၢနီၤ ပိာ်မုၣ်ဝဲအံၤန့ၣ် ကကဲထီၣ်ဝဲဒၣ်အသးသမူအတံၤသကိးန့ၣ် သ့ၣ်ညါပာ်စၢၤဝဲဒၣ်န့ၣ်လီၤ. ဒီးနမ့ၢ်ကွၢ်ဝဲဒၣ်ပှၤခံဂၤအံၤန့ၣ်နီၤ ထံၣ်လိာ်သးလၢအဖိသၣ်လံ ဒီး Messi တဝဲန့ၣ် အသးအိၣ်ဝဲဒၣ်ပိာ်မုၣ်ဖိန့ၣ်တဘျီဃီ, ဘၣ်ဆၣ်ဒီးတုၤလၢအဝဲသ့ၣ်ဒိၣ်ထီၣ်တစဲးဖိန့ၣ်နီၤ Messi တဝဲန့ၣ် အဝဲလဲၤလၢအသကိး Lucas အဟံၣ်ထီဘိလီၤ. ဘၣ်မနုၤဃိလဲၣ် အဝဲအဲၣ်ဒိးထံၣ်ဝဲဒၣ် Lucas အသခွါမုၣ်လီၤအဲၣ်လီၤကွံဝဲအံၤ, အဃိသတးန့ၣ်နီၤ လၢတဘျုးနံၣ်နီၤ အဝဲလဲၤလိာ်ကွဲလၢအသကိးဟံၣ် လဲၤခိးဝဲဒၣ်လၢကထံၣ်ဘၣ်ဝဲဒၣ် အသခွါမုၣ်ကဟဲအိၣ်ကိးစ့ၢ်ကီးဒီးကထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတဘျီန့ၣ်နီၤ Lucas အပၢ်တဝဲ Lucas အပၢ်တဝဲန့ၣ်နီၤ ကလဲၤတၢ်ဘျီဖဲဖဲန့ၣ်န့ၣ် အသကိး Lucas အပၢ်အသကိးတဝဲသံကွၢ်ဝဲဒၣ်နီၤ တၢ်ပိာ်ခွါဖိတဂၤအံၤ ဆၢထၢၣ်မၤမနုၤဖဲန့ၣ်လဲၣ်. အကဲဝဲဒၣ် Messi တဝဲန့ၣ် ဆၢထၢၣ်ဒီးကျ့ၣ်ဃီၤဝဲဒၣ်လၢ Lucas အဟံၣ်, ဒီးဖဲန့ၣ်န့ၣ် Lucas အပၢ်တဝဲန့ၣ် တဲဝဲဒၣ်အသကိးနီၤ Enrique Dominguez တဝဲတဲဒၣ်နီၤ တၢ်ပိာ်ခွါဖိဝဲအံၤန့ၣ် အဲၣ်ဒိးဟဲဃီၤဝဲဒၣ်လၢယဟံၣ် ဘၣ်မနုၤဃိလဲၣ်နီၤ အဝဲန့ၣ် ယဖိဒိၣ်မုၣ်တဝဲန့ၣ် ကဟဲအိၣ်ကိးဒီးအဝဲဘၣ်သးထံၣ်ဝဲအဃိန့ၣ် အိၣ်ခိးဝဲဒၣ်လၢပကဟါနီၤ. ပှၤသးပှၢ်မ့ၢ်ဟါန့ၣ် အဝဲကလဲၤလိာ်ကွဲလၢ Lucas အဟံၣ် ဒီးကထံၣ်ဘၣ်ဝဲဒၣ် Lucas အသခွါမုၣ်ဖိ Antonella အဂီၢ်န့ၣ်လီၤ. ဒီးတယံာ်ဘၣ်န့ၣ်နီၤ Leo Messi တဝဲန့ၣ် အဲၣ်ဘၣ်ဝဲဒၣ် Antonella န့ၣ်လီၤ. ဒီးအဝဲကွဲးန့ၢ်ဝဲဒၣ်အလံာ် ဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲန့ၣ်လၢအဝဲသ့ၣ်ထံကီၢ်ဖဲန့ၣ်ဒီး phone သ့ၣ် cell phone ဒ်သိးအခံဒ်တအိၣ်ဘၣ်အဃိန့ၣ် အဝဲသ့ၣ်ကွဲးလိာ်ဝဲဒၣ်သးလံာ် ဒီးအဝဲတဝဲန့ၣ်နီၤ တဲဝဲဒၣ်ပိာ်မုၣ်ဖိလၢနီၤ မုၢ်တနံၤအဝဲသ့ၣ်မ့ၢ်ဒိၣ်ထီၣ်န့ၣ်နီၤ ပိာ်မုၣ်ဖိဝဲအံၤန့ၣ် ကကဲဝဲဒၣ်အတၢ်အဲၣ်တီန့ၣ်လီၤ. ဒီး Messi တဝဲန့ၣ်နီၤ အဝဲတဝဲဒၣ်အသကိးသ့ၣ်တဖၣ်အိၣ်ဝဲဒၣ်ဖဲန့ၣ် ဒီးအဝဲတၢ်ပိာ်မုၣ်ဖိစ့ၢ်ကီးန့ၣ် ဒိၣ်ထီၣ်ဘၣ်ဝဲဒၣ်တပူၤဃီန့ၣ်လီၤ. ဘၣ်ဆၣ်ဒီးပှၤခံဂၤအံၤန့ၣ် တမ့ၢ်လၢပအဲၣ်တီလိာ်သးတဘျီဃီဘၣ်နီၤ အဆိကတၢၢ်န့ၣ် လၢအဖိသၣ်လံၤကွၢ်ဆူၣ်လိာ်သးဒီးအဲၣ်ဘၣ်လိာ်သး သးအိၣ်လိာ်သးဒ်န့ၣ် ဘၣ်ဆၣ်ဒီးတုၤလၢအလိၣ်ဘိထီၣ် မုၣ်ကနီၤဖိထီၣ် ဖိသၣ်ခွါဖိထီၣ်ဒ်န့ၣ် အဝဲသ့ၣ်ကဲဝဲဒၣ်ဒီသကိး ဒီသကိးလၢအဂ့ၤန့ၣ်လီၤ. ဒီးဘၣ်ဆၣ်ဒီးတနံၤန့ၣ်နီၤ ပှၤဒီသကိးခံဂၤအံၤန့ၣ် ဘၣ်လီၤဖးဝဲဒၣ် ဖဲလၢ 2000 ဖဲန့ၣ်န့ၣ် Messi အပၢ်တဝဲ ဒီးလၢအမ့ၢ်ဝဲဒၣ် George Messi နီၤ Messi အပၢ်တဝဲန့ၣ် ကလဲၤအိၣ်ဝဲဒၣ်လၢ Barcelona ဒီးဟံၣ်ဖိဃီဖိ ဖဲန့ၣ်န့ၣ် Messi လဲၤပိာ်ဝဲဒၣ်အပၢ်ခံ ဒီးဘၣ်လီၤဖးဝဲဒၣ်ဒီးအသကိးမုၣ် Antonella န့ၣ်လီၤ. ဘၣ်ဆၣ်ဒီးနီၤ အဝဲသ့ၣ်ခံဂၤန့ၣ် ကဆဲးကျၢလိာ်သးန့ၣ် ကဲစ့ၢ်ကီးဝဲဒၣ်တၢ်ကီတၢ်ခဲ ခီဖျိလၢတၢ်ဆဲးကျိးဆဲးကျၢလၢစိၤဆၢကတီၢ်ဖဲန့ၣ်န့ၣ် တဒ်သိးဝဲဒၣ်လၢခဲအံၤဘၣ်. ဘၣ်ဆၣ်ဒီးအဝဲသ့ၣ်ဆဲးကျၢလိာ်သးန့ၣ် စှၤလီၤစှၤလီၤဝဲဒၣ်တစဲးတစဲးနီၤ လၢ 2000 ဖဲန့ၣ် ဒီးတုၤဃီၤလၢ 2005 တဝဲန့ၣ် Antonella တဝဲန့ၣ် အသကိးတဂၤသံဝဲဒၣ်တသုးကလးလၢ ကါ accident နီၤ traffic accident ကဲထီၣ်ဝဲဒၣ် ဖဲန့ၣ်ဆၢကတီၢ်န့ၣ် Antonella အိၣ်ဝဲဒၣ် 17 နံၣ်ဖိလံ, ဒီး Messi တဝဲန့ၣ် ကအိၣ်ဝဲဒၣ် 16 နံၣ်န့ၣ်လီၤ. ဒီးတုၤမ့ၢ်လၢ Antonella တဝဲန့ၣ် အသူၣ်အုးသးအုးဒ်အဆၢကတီၢ်န့ၣ် တလဲၤထီၣ်ဝဲဒၣ်ကၠိတဘျုးသီညါ, ဒီး Messi နၢ်ဟူဝဲဒၣ်တၢ်ဝဲတဘျီဃီန့ၣ် အဝဲဒၢးထီၣ်ကဘီယူၤ ဒီးဟဲက့ၤဝဲဒၣ်လၢ Argentina လၢကဟဲက့ၤအိၣ်ဝဲဒၣ်လၢအသကိးမုၣ် Antonella အခီၣ်ထံး ဒီးကမၤမုာ်ဝဲအသးအဂီၢ်န့ၣ်လီၤ. ဒီးဖဲန့ၣ်န့ၣ် ပှၤခံဂၤအံၤန့ၣ် သးစၢ်ဖိခံဂၤအံၤန့ၣ် အတၢ်သးအိၣ်လိာ်သးတဝဲန့ၣ် ဆူၣ်ထီၣ်က့ၤဝဲဒၣ်, တၢ်ရ့လိာ်တဝဲန့ၣ် ဆူၣ်ထီၣ်က့ၤဝဲဒၣ်, ဒီး Messi ဒီး Antonella တဝဲန့ၣ် တၢ်အဲၣ်အသဟီၣ်တဝဲန့ၣ် ဆူၣ်ထီၣ်က့ၤဝဲဒၣ် ဒီးဘူးလိာ်ထီၣ်က့ၤသး, တယံာ်ဘၣ်န့ၣ် Messi တဝဲန့ၣ် ဘၣ်က့ၤကဒါက့ၤဝဲဒၣ်လၢ Barcelona န့ၣ်လီၤ. ဖဲန့ၣ်န့ၣ် Antonella တဝဲ အဝဲစးထီၣ်မၤလိဝဲဒၣ် dentistry နီၤ, မဲ ဘၣ်ဃးလၢတၢ်မၤမဲမ့ၢ်နီၤ, dentistry လၢ National University of Rosario တဝဲဖဲန့ၣ်န့ၣ်လီၤ. ဒီးပှၤခံဂၤအံၤန့ၣ် တုၤဝဲဒၣ်လၢ အသးနံၣ်အိၣ်ဝဲဒၣ် 21 နံၣ်မးန့ၣ် ပာ်ဖျါထီၣ်ဝဲဒၣ် ပာ်ဂၢၢ်ပာ်ကျၢၤဝဲဒၣ်လၢအပာ်အဲၣ်တီလိာ်သးန့ၣ်လီၤ. ဖဲန့ၣ်န့ၣ် Messi အိၣ်ဝဲဒၣ် 21 နံၣ် ဒီးတၢ်ပိာ်မုၣ်ကအိၣ်ဝဲဒၣ် 22 နံၣ်, အဃိသတးန့ၣ် Antonella အသကိးတဝဲန့ၣ် Antonella တဝဲန့ၣ် အသကိးတဝဲသ့ၣ်ညါဘၣ်ဝဲဒၣ်လၢအပာ်အဲၣ်တီဝဲဒၣ် Messi န့ၣ် လၢ July အသီ 22 2007 ဖဲန့ၣ်န့ၣ်လီၤ. ဒီးတုၤလၢ မ့မ့ၢ်ဒၣ်ပှၤဂၤသ့ၣ်တဖၣ် စံးတၢ်န့ၣ် Messi န့ၣ် အဝဲစးထီၣ်နုာ်လီၤထူဘီလၢအသးနံၣ်အိၣ် 17 နံၣ်နီၤ, ထူဘီလၢအဖိသၣ်လံၤဘၣ်ဆၣ်ဒီးနုာ်လီၤထူလၢ team ဖးဒိၣ်န့ၣ်လၢအသးနံၣ်အိၣ် 17 နံၣ် အဃိသတးန့ၣ် အဝဲအဂ့ၢ်အကျိၤတဝဲန့ၣ် ပှၤအဲၣ်ဒိးသ့ၣ်ညါလီၤ. အဃိန့ၣ်လၢ 2009 ဖဲန့ၣ်န့ၣ် ပှၤ interview အီၤဒီးပှၤသံကွၢ်ဝဲဒၣ်အဝဲအ personal နီၤ, စံးတၢ်န့ၣ် အကစၢ်အဂ့ၢ်အကျိၤဒီးအဝဲတဲပျးဝဲဒၣ်နီၤ, အတၢ်ပိာ်မုၣ်ဖိအိၣ်ဝဲဒၣ်တဂၤလၢ Argentina န့ၣ်လီၤ. ဒီးပှၤခံဂၤဝဲအံၤန့ၣ်နီၤ မ့ၢ်ဝဲဒၣ်ပှၤလၢ အအဲၣ်လိာ်သးနီၤ လၢအဖိသၣ်နီၤ ဒီးတုၤလီၤဝဲဒၣ်လၢခဲအံၤဒီး လၢခံန့ၣ် အဝဲဖျီက့ၤသးဒီးအတၢ်တီမုၢ်လီၤ. ဘၣ်ဆၣ်ဒီး တချုးဒ်လၢပတဲလၢအဖျီဒ်သးလၢအတၢ်တီမုၢ်ဒံးဘၣ်န့ၣ်နီၤ ပကတဲဘၣ်ဃးဝဲဒၣ်လၢနီၤ အတၢ်တီမုၢ်အဂ့ၢ်တစဲးဖိ ဒီး Messi မ့ၢ်ဝဲဒၣ်ပှၤထူဖျၢၣ်ထူ မံၤဟူသၣ်ဖျါဖးဒိၣ်တဂၤ ဒီးမၤန့ၢ်ဝဲဒၣ် တၢ်လၤတၢ်ကပီၤသ့ၣ်တဖၣ်န့ၣ် အကလုာ်ကလုာ်လီၤနီၤ. တၢ်လၤတၢ်ကပီၤသ့ၣ်တဖၣ်မၤန့ၢ်ဝဲဒၣ် အကလုာ်ကလုာ်လီၤ. ဘၣ်ဆၣ်ဒီး အတၢ်တီမုၢ်လၢအမ့ၢ်ဝဲဒၣ် Antonella န့ၣ် တမ့ၢ်ဝဲဒၣ်ပှၤလၢအစံးဝဲဒၣ်ဖျၢၣ်ထူဘၣ်နီၤ. အတဲဒၣ်တၢ်ထူဖျၢၣ်ထူန့ၣ် အလီၢ်ကၢၢ်နီၤ boring နီၤ. အဝဲန့ၣ် Messi တဝဲန့ၣ် တဲပျးဝဲဒၣ် interview ဒီး တဲဝဲဒၣ်လၢအတၢ် boring န့ၣ်လီၤ. ဒီးအဝဲန့ၣ် အမါတဝဲန့ၣ် တကွၢ်ပှၤထူဖျၢၣ်ထူဘၣ်နီၤ. အဝဲအတၢ်တီမုၢ်မး ဖဲန့ၣ်ကါနီၤ တဖျီဒ်သးကါဘၣ် တၢ်တီမုၢ်ဒီးအဝဲ တကွၢ်ဖျၢၣ်ထူဘၣ်. တုၤလၢအဟံးလိာ်သးဝံၤလီၢ်ခံန့ၣ် Messi တဲဝဲဒၣ်နီၤ အဝဲလဲၤထူဖျၢၣ်ထူ မ့ၢ်ဝံၤဒီးမ့ၢ်ဟဲက့ၤဒီး တဲပျးဒၣ်အမါလၢအထူနုာ်ဝဲဒၣ် goal န့ၣ် ပှဲၤကိ ပှဲၤကိလဲၣ်န့ၣ်နီၤ. အမါန့ၣ် တစိတ်ဝင်စားတၢ်ဘၣ်နီၤ ဒ်သိးအတခဲဘၣ်နီၤ. ဘၣ်မနုၤဃိလဲၣ် အဝဲတမ့ၢ်ပှၤလၢအသးအိၣ်ဝဲဒၣ်ဖျၢၣ်ထူဒီးအဝဲန့ၣ် တမ့ၢ်စ့ၢ်ကီးအတၢ်ကမၣ်ဘၣ်နီၤ. ဒ်သိးယၤန့ၣ် ယဝၤလဲၤတခွဲးညၣ်မုာ် ယခွဲးညၣ်တမုာ်နီတစဲးဘၣ်. ယဝၤမ့ၢ်လဲၤတခွဲးညၣ်န့ၣ် ယဃ့ဘါထုကဖၣ်လၢ ဒ်သိးအခွဲးညၣ်သုတန့ၢ်တဂ့ၤ. ဘၣ်မနုၤဃိလဲၣ် အဝဲမ့ၢ်ဟဲက့ၤကၠီၣ်ညၣ်န့ၣ် အဘ့ၣ်လၢအကယၤကယၤ ယဘၣ်မၤပျီန့ၢ်ယၤတၢ်ကၢၣ်သပှၢ်လီၤ. အဃိသတးန့ၣ်နီၤ ပှၤခံဂၤအံၤန့ၣ် opposite ဘၣ်ဃးဝဲဒၣ်လၢဖျၢၣ်ထူတပၤန့ၣ် ဘၣ်ဆၣ်ဒီး အဝဲသ့ၣ်လၢခံန့ၣ် ဒိးသ့ဒိးဖျီဝဲဒၣ်အသးန့ၣ်လီၤ. ပှၤဒီတဲာ်တီခံဂၤအံၤ တီလိာ်အသးမ့ၢ်ဘၣ်တဲန့ၣ်နီၤ အပိာ်ခွါတဂၤဒီးတီဒီးအပိာ်မုၣ်နီၤ အပိာ်မုၣ်တဂၤဒီး အဝဲန့ၣ် တီဝဲဒၣ်ဒီးအပိာ်ခွါန့ၣ်လီၤ. ဒီးလၢလါ June အသီ 30 2017 ဖဲန့ၣ်န့ၣ် Lionel Messi ဒီး Antonella Roccuzzo တဝဲန့ၣ် ဒိးတ့ဒိးဖျီဝဲဒၣ်အသးန့ၣ်လီၤ. ဒီးဖဲလၢအဒိးတ့ဒိးဖျီအသးန့ၣ် Messi အ team တဝဲန့ၣ် လဲၤဝဲဒၣ်ဒီတ team ညါန့ၣ်လီၤ. ဒီးပှၤလၢအမံၤဟူသၣ်ဖျါလၢအသကိးသ့ၣ်တဖၣ်လဲၤထီၣ်ဝဲဒၣ် အဝဲသ့ၣ်ခံဂၤအတၢ်ဒိးတ့ဒိးဖျီ အတၢ်ဒိးတ့ဒိးဖျီန့ၣ်လီၤ. ဒီးခဲအံၤန့ၣ် ပှၤခံဂၤအံၤန့ၣ် အဖိအိၣ်ဝဲဒၣ်သၢဂၤလံ ဒီးအဖိပိာ်ခွါလဲၣ်လဲၣ်လီၤနီၤ. ဖိပိာ်ခွါလဲၣ်လဲၣ်လီၤ. ဒီးမဟါကတနံၤန့ၣ် ယပျးန့ၢ်ဝဲဒၣ်သုလၢ အဝဲန့ၣ် Ronaldo နီၤ CR7 အဟံၣ်မ့ၢ်ဧါ, ဒီးအဟံၣ်ဝဲဒၣ်တဘျုးဖျၢၣ်ညါ ဃိးဖျၢၣ်ညါ ဘၣ်ဆၣ်ဒီးပျးန့ၢ်သုတဖျၢၣ်လၢအကစၢ်အိၣ်. ဒီးခဲအံၤန့ၣ် Messi အဟံၣ်နီၤ လၢအကစၢ်အိၣ်တဖျၢၣ်န့ၣ် လီၤထံးန့ၢ်သးဒိၣ်မး အဝဲမ့ၢ်ပှၤထူဖျၢၣ်ထူမံၤဟူသၣ်ဖျါဒီး နကွၢ်စၢ်ကွၢ်အဝဲအဟံၣ်န့ၣ် အဟံၣ်န့ၣ်လီၤဂာ်ဝဲဒၣ်မနုၤလဲၣ်. အဟံၣ်န့ၣ် အက့ၢ်အဂီၤတဝဲန့ၣ်လီၤဂာ်ဝဲဒၣ်ဒီးဖျၢၣ်ထူမ့ၢ်ဧါ, လီၤဂာ်ဝဲဒၣ်လၢ football ဒီးအဟံၣ်တဝဲန့ၣ်လီၤဂာ်ဝဲဒၣ်လၢအအိၣ်ဝဲဒၣ်လၢဖျၢၣ်ထူအ ground ပူၤနီၤ, အိၣ်ဝဲဒၣ်လၢ football ground ပူၤ. နထံၣ်ဝဲဒၣ်ဟံၣ်ဝဲန့ၣ် အ structure န့ၣ် လီၤဆီဒိၣ်မး အိၣ်ဝဲဒၣ်သၢကထၢဒီးသၢကထၢန့ၣ် ဟံၣ်ဖျၢၣ်အံၤဒိၣ်ဆံးအါလဲၣ်ဒီးတလိၣ်တဲဘၣ်. ယကွၢ်န့ၣ် အိၣ်ထဲသိးညါ company ဖးဒိၣ်တဖျၢၣ် ဒီးဟံၣ်ဝဲအံၤန့ၣ် လီၢ်ခံန့ၣ် အိၣ်ဝဲဒၣ်ဒီးထံကမါနီၤ, ဒီးတၢ် design လီၤဝဲဒၣ်န့ၣ်နီၤ မ့ၢ်တၢ်လၢအလီၤထံးန့ၢ်သးဒိၣ်မးနီၤ. သုကွၢ်ဂ့ၤယၤတသ့ၣ်ညါဘၣ်, ယဲဒၣ်ယကွၢ်ဂ့ၤဘၣ်မနုၤဃိလဲၣ်, အဝဲမ့ၢ်ဝဲဒၣ်ပှၤထူဖျၢၣ်ထူတဂၤ လၢအမံၤဟူသၣ်ဖျါ, ဒီးအဝဲအံၤန့ၣ်အဟံၣ်လၢအတ့ထီၣ်ဝဲန့ၣ်နီၤ, လီၤဂာ်စ့ၢ်ကီးအကစၢ်တၢ်သးစဲန့ၣ်လီၤ. ဒီးအဝဲစ့ၢ်ကီးန့ၣ်နီၤ မ့ၢ်ဝဲဒၣ် millionaire တဂၤ, အဝဲတကဲဒိၣ်ထဲသိးဒ် Ronaldo ဘၣ်, ဘၣ်ဆၣ်ဒီးအဝဲမ့ၢ်ဒၣ် millionaire တဂၤ, ဒီးအဝဲန့ၣ် အသိလ့ၣ်စ့ၢ်ကီး အသိလ့ၣ်စ့ၢ်ကီးန့ၣ်နီၤ အိၣ်ဝဲဒၣ်လၢအပှ့ၤဒိၣ်သ့ၣ်တဖၣ်န့ၣ် တဘျုးခိၣ်ညါန့ၣ်လီၤ. ဒီးနမ့ၢ်ကွၢ်ဝဲဒၣ်နီၤ အဝဲန့ၣ် Messi တဝဲန့ၣ် အသးစၢ်န့ၢ်ဝဲဒၣ် Ronaldo 2 နံၣ်နီၤ, အသးစၢ်န့ၢ်ဝဲဒၣ် Ronaldo 2 နံၣ်, ဒီးခဲအံၤန့ၣ် အဝဲမံၤတဝဲထီၣ်ဝဲဒၣ်ကွ့ၢ်ကွ့ၢ်လီၤ. ဒ်န့ၣ်အသိးအထူဖျၢၣ်ထူသ့ၣ်တဖၣ်စ့ၢ်ကီးန့ၣ် ဂ့ၤဝဲဒၣ်ကွ့ၢ်ကွ့ၢ်လီၤ. ဒီးမဟါကတနံၤလၢယတဲပျးသုလၢ Ronaldo အဂ့ၢ်တဝဲန့ၣ် Ronaldo တဝဲန့ၣ် ထူဝဲဒၣ်ဖျၢၣ်ထူအ goal န့ၣ် စးထီၣ်ဒၣ်လၢထူဖျၢၣ်ထူဒီးတုၤလၢအဝဲန့ၣ် မုၢ်မဆါတနံၤန့ၣ် ထူနုာ်ဝဲဒၣ် goal န့ၣ် အဖျၢၣ်န့ၣ် 807 ဖျၢၣ်မ့ၢ်ဧါ, ဒီး Messi တဝဲထူနုာ် goal န့ၣ် စှၤန့ၢ်ဝဲဒၣ် Ronaldo န့ၣ် အဖျၢၣ်40 ဘျဲၣ်လီၤ. ဘၣ်ဆၣ်ဒီးတၢ်ဆၢကတီၢ်အိၣ်တ့ၢ်ဒ်တဘျုးနံၣ် ယတၢ်ဆိကမိၣ်မ့ၢ်တကမၣ်န့ၣ် မုၢ်တနံၤန့ၣ် Messi တဝဲန့ၣ် ကကဲဒိၣ်ကဲပှၢ်တုၤလၢကကဲထီၣ်ဝဲဒၣ် billionaire ဒ်သိး Ronaldo စ့ၢ်ကီး, ဒ်န့ၣ်အသိးန့ၣ် တၢ်အဝဲန့ၣ်ထူဖျၢၣ်ထူအ goal စ့ၢ်ကီးန့ၣ် ကအါထီၣ်ဝဲန့ၣ် လီၤတံၢ်ဝဲဒၣ်န့ၣ်လီၤ. အဃိသတးန့ၣ် သုကွၢ်ဝဲဒၣ်နီၤ Messi ဒီးတဲာ်မုၣ် လၢခဲအံၤကဲထီၣ်ဝဲဒၣ်အမါသးဘိဝဲအံၤန့ၣ် သုကွၢ်န့ၣ် အဒိၣ်တၢ်ဂ့ၤက့ၤဧါနီၤ. ယကွၢ်ဒိၣ်တၢ်ဂ့ၤဒိၣ်မး, ဒီးယကွၢ်န့ၣ် like ဝဲဒၣ်ဒိၣ်မး, ဒီးဘၣ်သူၣ်ဘၣ်သးဝဲဒၣ်ဒိၣ်မး ဘၣ်မနုၤဃိလဲၣ်နီၤ. တၢ်လၢနီၤ ပှၤမံၤဟူသၣ်ဖျါဒ်န့ၣ် ပှၤလူၤဝဲဒၣ်အါမးဒီး တၢ်လ့ပစီန့ၣ်အိၣ်ဝဲဒၣ်အါမး, ပိာ်မုၣ်လၢအဒိၣ်တၢ်ဂ့ၤလၢအသးလီဝဲဒၣ် Messi န့ၣ် အိၣ်ဒီဒူၣ်လီၤ. ဘၣ်ဆၣ်ဒီး Messi တဝဲန့ၣ် စးထီၣ်ဝဲဒၣ်လၢအဖိသၣ်လံၤလံၤ လၢအအိၣ်ဝဲဒၣ်လၢဃိးနံၣ်ခွံနံၣ်တဝဲန့ၣ် အလဲၤထံၣ်ဘၣ်ဝဲဒၣ် တဲာ်တီမုၣ်ဖိတဝဲန့ၣ် စးထီၣ်လၢန့ၣ်ဒီးတုၤဝဲဒၣ်လၢ အဝဲန့ၣ် အဝဲဖိသၣ်ခွါထီၣ်တစုန့ၣ် အသးအိၣ်ဝဲဒၣ်ပိာ်မုၣ်တဂၤလီၤ. ယတနၢ်ဟူလၢအပာ်အဲၣ်တီဝဲဒၣ်ပှၤဂုၤဂၤဘၣ်. မ့မ့ၢ်လၢပိာ်မုၣ်တဂၤဒ်တသ့ၣ်ညါဘၣ်. ဘၣ်ဆၣ်ဒီးဒ်လဲၣ်ဒ်လဲၣ်အံၤန့ၣ် ပှၤခံဂၤအံၤန့ၣ် ခဲအံၤန့ၣ် သူၣ်ထီၣ်ဝဲဒၣ် ဟံၣ်ဃီလၢအဃံလၤ အိၣ်ဒီးအဖိပိာ်ခွါဖိလီၤအဲၣ်လီၤကွံသၢဂၤ, ဒီးဟံၣ်ဖိဃီဖိဝဲအံၤန့ၣ် မ့ၢ်ဝဲဒၣ်လီၤအဲၣ်လီၤကွံဒိၣ်မး ဒ်သိးဒီး Ronaldo အဟံၣ်ဖိဃီဖိစ့ၢ်ကီးနီၤ ပထံၣ်ဘၣ်ဒၣ်ဒီးလီၤအဲၣ်လီၤကွံဒိၣ်မးန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် သုကနၣ်မုာ်ဧါနီၤ အဝဲန့ၣ်မ့ၢ်ဝဲဒၣ် Lionel Messi ဒီးတၢ်အဲၣ် အဝဲန့ၣ် childhood love အဂ့ၢ်အကျိၤန့ၣ်လီၤ. ဒီးသုကနၣ်မ့ၢ်မုာ်န့ၣ် သုကဟ့ၣ်ယၤ thumbs up, သုကွဲးလီၤ comment, သုတ subscribe စ့ၢ်ကီးဝဲဒၣ်လၢ Global Kangyo News Channel ဖီလာ်, ဒီးသုကဟ့ၣ်ခီဟ့ၣ်နီၤဝဲဒၣ် share ဝဲဒၣ် video, ဒီးသုကကွဲးလီၤစ့ၢ်ကီးဝဲဒၣ် ပှၤလၢသုအဲၣ်ဒိးသ့ၣ်ညါအါထီၣ်သ့ၣ်တဖၣ်အဂ့ၢ်အကျိၤ ဒီးယကဃုသ့ၣ်ညါ မ့ၢ်ဝံၤန့ၣ် ယက အဝဲန့ၣ် တဲပျးန့ၢ်သုလၢ video ဒ်န့ၣ်လီၤ. Thank you for talk about my goat. တၢ်ဘျုး တၢ်ဘျုး, you're welcome. အဒိးန့ၢ်ဘၣ် award တဘျုးခါညါ, Ronaldo စ့ၢ်ကီးန့ၣ် ဒိးန့ၢ်ဘၣ် award တဘျုးခါညါနီၤ. အဝဲန့ၣ် မ့မ့ၢ် Ronaldo န့ၣ် မ့ၢ်ဝဲဒၣ်အိၣ်ဖျဲၣ်လၢ Portugal နီၤ, မ့မ့ၢ်ဝဲဒၣ် Messi န့ၣ် အိၣ်ဖျဲၣ်ဝဲဒၣ်လၢ Argentina, ဒီးမ့ၢ်ဘၣ်တဲန့ၣ်နီၤ Messi ပှၤအ team အ fan သ့ၣ်တဖၣ်န့ၣ် အကွၢ်ဝဲဒၣ် Ronaldo တမုာ်ဘၣ်နီၤ, ယထံၣ်ဝဲဒၣ် comment တနီၤဒီး video တနီၤနီၤ, ဘၣ်မနုၤဃိလဲၣ် အဝဲအဲၣ်ဒိးဝဲဒၣ်လၢအကစၢ် team ကနၢၤလီၤ, အဲၣ်ဒိးလၢ Ronaldo ကဆှၢစ့ၢ်လီၤ မ့ၢ်ဧါ, ဒ်လဲၣ်ဂ့ၤသ့ၣ်န့ၣ် လၢခံန့ၣ် ပကတဲအါထီၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်လီၤ. ဒီးအဂၤတမံၤန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, ယအဲၣ်ဒိးဝဲန့ၣ် ဒုးသ့ၣ်ညါသုလၢ ဘၣ်ဃးဝဲဒၣ်လၢယတၢ်က့ၤဟးဝဲဒၣ်လၢယိၤကီၢ်ဒီးဝဲန့ၣ် ယ edit ဝဲဒၣ် video တၢတကုာ်ဒီးဝဲန့ၣ်ဝံၤလံမ့ၢ်နီၤ. အဃိသတးန့ၣ် ယက့ၤလၢယိၤကီၢ်န့ၣ် ယဒိဝဲဒၣ် video သ့ၣ်တၢ်ဂီၤသ့ၣ်အိၣ်ဖးအါညါဒီး တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤသ့ၣ်မ့ၢ်နီၤ, ပှၤလၢယက့ၤထံၣ်လိာ်သ့ၣ် interview သ့ၣ်လၢယတပာ်လီၤပျးန့ၢ်သုန့ၣ် အိၣ်ဝဲဒၣ်တပူၤ, ဘၣ်မနုၤဃိလဲၣ်နီၤ, အဝဲန့ၣ် တၢ်ဂီၤသ့ၣ်တဖၣ်ဒီး video သ့ၣ်တဖၣ်န့ၣ်နီၤ, ယကဘၣ်ကတဲာ်ကတီၤဒီး မၤဘၣ်မၤလဲအီၤမ့ၢ်ဝံၤမးန့ၣ်နီၤ, ယ edit ဝဲဒၣ်ကသ့မ့ၢ်နီၤ, အဃိသတးန့ၣ် ယကပျးန့ၢ်သုနီၤ. အအံၤန့ၣ် သုထံၣ်ဝဲဒၣ်နီၤ, flash drive သ့ၣ်တဖၣ်အပူၤန့ၣ် အဝဲန့ၣ် video အိၣ်ဝဲဒၣ်ဒီဒူၣ်လၢ ယက့ၤလီၤလၢယိၤကီၢ် ပှၤကညီကီၢ်လၢ အဝဲန့ၣ် video သ့ၣ်တဖၣ် ဒီးလၢဖဲအံၤန့ၣ် အိၣ်စ့ၢ်ကီးဒံး, ဒီးတနံၤညါအံၤန့ၣ် ယ edit ဝံၤဝဲဒၣ်အဆိကတၢၢ်တခါ, ဒီးလၢယမၤ live မ့ၢ်ဝံၤခဲလၢာ်န့ၣ် ယကပာ်ထီၣ်ဝဲဒၣ်လၢ YouTube ပူၤ, ဒီးအဝဲန့ၣ် တခါအံၤအီၤဒ်န့ၣ် မ့ၢ်ဝဲဒၣ်လၢယက့ၤလီၤအဆၢကတီၢ် ယက့ၤဟးလၢဘီကီၢ်မ့ၢ်နီၤ, ဒီးအါတက့ၢ်န့ၣ်မ့ၢ်ဒၣ်တၢ်သ့ၣ်တဖၣ်န့ၣ်လီၤ. ဒီးယအဲၣ်ဒိး share ဝဲဒၣ်သုတစဲးဖိနီၤ, သုကထံၣ်ဘၣ်ဝဲဒၣ်နီၤ, လဲၤဟးပှ့ၤအီၣ်တၢ်လၢဝ့ၢ်ဘီကီၢ် ညါစ့သ့ၣ်တဖၣ်မ့ၢ်ဂ့ၤနီၤ, လဲၤဟးဝဲဒၣ်လၢပီၣ်လဲၣ်ကၢၢ်နံၤနီၤ, ဖဲလဲၣ် ပလဲၤဟးလၢပီၣ်လဲၣ်ကၢၢ်နံၤမ့ၢ်ဂ့ၤ, ယဒိဝဲဒၣ် video သ့ၣ်တဖၣ်အဃိန့ၣ် သုမ့ၢ်တက့ၤတုၤဘူးဒၣ်လဲာ်န့ၣ် သုကွၢ်န့ၣ် ကလီၤဂာ်ဝဲဒၣ်လၢသုက့ၤတုၤဘူး, ဘၣ်သ့ၣ်သ့ၣ်မုၢ်တနံၤလၢသုက့ၤတုၤန့ၣ်နီၤ သုကသ့ၣ်ညါဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤဒီး တကဲတၢ်လီၤဆီဘၣ်. ဒီးပလဲၤဟးဝဲဒၣ်လၢတရိၣ်မ့ၢ်နီၤ, ပလဲၤဘါသကိးယွၤလၢ ပှၤကညီဖိလၢအအိၣ်ဝဲဒၣ်လၢဝ့ၢ်ဘီကီၢ်သ့ၣ်တဖၣ်နီၤ, ဒီးဝဲဟ့ၣ်ပှၤတၢ်ဆၢကတီၢ်ကတိၤတၢ်မ့ၢ်ဂ့ၤနီၤ, ဒီးပအီၣ်သကိးတၢ်မ့ၢ်ဂ့ၤနီၤ, တၢ်သ့ၣ်တဖၣ်န့ၣ်ဝဲဒၣ်ခဲလၢာ်, အဃိန့ၣ် ယအဲၣ်ဒိးလၢသုကလဲၤနုာ်လီၤကွၢ်ဝဲဒၣ်န့ၣ်လီၤ. I want to know about Neymar နီၤ. Okay နီၤ, ယကဃုသ့ၣ်ညါအဂ့ၢ်အကျိၤမ့ၢ်နီၤ. ဘၣ်မနုၤဃိလဲၣ် ယထံၣ်ဝဲဒၣ်အဝဲစ့ၢ်ကီးန့ၣ် အမံၤဒိၣ်ဝဲဒၣ်ဒိၣ်မးနီၤ, Neymar န့ၣ်. ဒီး Neymar န့ၣ် play ဝဲဒၣ်တ team ဃီဒီး Messi လီၤမ့ၢ်ဧါ, အဝဲန့ၣ်ကဲအ teammate လီၤမ့ၢ်ဧါ. အဃိသတးန့ၣ် ခဲမုၢ်ဆ့ၣ်တနံၤန့ၣ် ပကတဲဘၣ်ဃးဝဲဒၣ်လၢ Neymar အဂ့ၢ်မ့ၢ်နီၤ. Thank you for sharing and want to hear more about the couple နီၤ. So sweet နီၤ, ယဖးဝဲဒၣ် story န့ၣ်မ့ၢ် ယဖးမုာ်ညါနီၤ, ယၤန့ၣ် ဘၣ်ဃးလၢတၢ်အဲၣ်န့ၣ် ယဖးမုာ်သပှၢ်လီၤနီၤ. Karen New Year's, I want to know about Neymar. Okay. Neymar cry baby. Okay, I don't know yet နီၤ. အဝဲ ယသ့ၣ်ညါအမံၤလီၤ ပှၤဒ်န့ၣ် Ronaldo သ့ၣ် မတၤသ့ၣ် ပသ့ၣ်ညါလီၤဘၣ် မ့ၢ်ပှၤတဲဒီယုၢ်မ့ၢ် ဘၣ်ဆၣ်ဒီးလီၤတံၢ်လီၤဆဲးအီၤဒီး ပတသ့ၣ်ညါအဂ့ၢ်အကျိၤဘၣ်. ဒ်သိး Messi တဝဲန့ၣ် ယတဆိကမိၣ်ဝဲဒၣ်လၢ အကအိၣ်ဝဲဒၣ်ဒီးအတဲာ်တီမုၢ်လၢအအဲၣ်ဝဲဒၣ်လၢအဖိသၣ်လံၤတုၤလၢအဒိၣ်ထီၣ်ဘၣ်. ဘၣ်မနုၤဃိလဲၣ် ပှၤမံၤဟူသၣ်ဖျါန့ၣ် အါတက့ၢ် ဒ်သိးယတဲမုၢ်ကီး ပှၤပိာ်မုၣ်လူၤအီၤဒီဒူၣ် ပှၤပိာ်မုၣ်ဆဲန့ၣ်ဒိၣ်တၢ်ဂ့ၤမးန့ၣ် တလိၣ်တဲဘၣ်နီၤ. ပလူၤထါ comment တဘ့ၣ်မးတချုးဘၣ်. ဘၣ်ဆၣ်ဒီးနီၤ တၢ်လၢပှၤတဂၤတဂၤန့ၣ် အိၣ်ဝဲဒၣ်ဒီးအကံၢ်စီနီၤ, စံးတၢ်န့ၣ် အိၣ်ဝဲဒၣ်ဒီးအ standard နီၤ, အဝဲတဟးမၤကြီပိာ်မုၣ် တဟးပာ်တီကြီဘၣ်နီၤ. အဃိသတးန့ၣ် တဂၤမ့ၢ်တဂၤလီၤနီၤ. အဝဲအံၤန့ၣ်မ့ၢ်ဝဲဒၣ် ထိၣ်ကံၢ်ဘီနီၢ်သိမီန့ၣ်လီၤနီၤ. အဃိန့ၣ် ယစံးဝဲဒၣ်သပှၢ်လီၤနီၤ, ယစံးဝဲဒၣ်သပှၢ်လီၤ story ဝဲအံၤနီၤ. Okay, တၢ်ဘျုးဒိၣ်မးနီၤ. အဝဲန့ၣ် ပကမၤဒၣ် live ဆူညါတခါန့ၣ် ဘၣ်ဃးဝဲဒၣ်လၢအမဲရကၤဒၣ်ဝဲဟ့ၣ်လီၤဝဲဒၣ်တၢ်စုကဝဲၤလၢ အဝဲန့ၣ် Ukraine အအိၣ်ဒီးက train ဝဲဒၣ် Ukraine အသုးအဂ့ၢ်အဃိန့ၣ် ထံဒိၣ်ကီၢ်လဲၢ်တၢ်ကစီၣ်မ့ၢ်နီၤ, သုးခိၣ်ဒိကနၣ် တၢ်ဘျုးဒိၣ်မးနီၤ. ထံၣ်လိာ်